ပုၢ်ဒီဝဲၢ်နမိၢ်သကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်လၢအဝဲဒၣ် Manager Online အတၢ်ကစီၣ်, အဝဲကွဲးလီၤတၢ်ကစီၣ်တခါအံၤန့ၣ် လၢမဟါတနံၤလံနီၤ ဖဲ 23 သီ, အတၢ်ကစီၣ်ခိၣ်တီဒီး အဝဲကွဲးဝဲဒၣ်ဒ်အံၤ PDF ย่างกุ้ง ยิงรอง ผอ. กกต. พม่า ดับแค้นเหยื่อเป็นพยานคดี NLD โกงการเลือกตั้ง နီၤ ကွဲးလီၤဝဲဒၣ်ဖဲ 23 လွံၢ် 2023 နီၤ တၢ်ဆၢကတီၢ်ဂီၤခီ 8 နၣ်ရံၣ် 56 မံးနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် မ့မ့ၢ်လၢအဝဲပှၤကညီအကျိာ်န့ၣ် တဲဝဲဒၣ်လၢ PDF လၢဝ့ၢ်တကူၣ်န့ၣ် အဝဲခးသံကွံာ်ဝဲဒၣ် ပှၤရ့မဲနီၤ အပှၤဘၣ်မူဘၣ်ဒါတဂၤ ယိၤကိးဝဲဒၣ်လၢ กกต. နီၤ ခီဖျိလၢတဲဝဲဒၣ် ပှၤဘၣ်မူဘၣ်ဒါတဂၤအံၤန့ၣ် လၢအပူၤကွံာ်န့ၣ် နီၤ ခီဖျိလၢအဝဲဒၣ်အတၢ်လဲၤအုၣ်သးကဘျံးကဘျၣ်အဃိန့ၣ်ဒီး အဝဲဒၣ် ဒေါ်အောင်ဆန်းစုကြည် န့ၣ် ဘၣ်တၢ်ဖီၣ်န့ၣ်လီၤ. အဝဲအုၣ်အသးလၢ အောင်ဆန်းစုကြည် န့ၣ် မ့ၢ်ပှၤလံၣ်အီၣ်လီအီၣ်ဝဲဒၣ်တၢ် နီၤ ဖဲအဝဲဒၣ်ရ့မဲဖဲအပူၤကွံာ်အဆၢကတီၢ်ခါန့ၣ်လီၤ. အဃိသတးဒီးန့ၣ် အတၢ်မၤနၢၤဖဲအပူၤကွံာ်န့ၣ် တမ့ၢ်တၢ်မၤနၢၤလၢအကဆှီဘၣ်တဲဝဲဒၣ် ပှၤလၢဘၣ်တၢ်ခးသံအီၤတဂၤန့ၣ် အဝဲလဲၤအုၣ်သးဝဲဒၣ်ဒ်န့ၣ် နီၤ အဃိသတးဒီးခီဖျိလၢတၢ်အုၣ်သးလၢအပူၤကွံာ်န့ၣ်ဒီး ပကတဲတ့ၢ်မးလၢတနံၤညါအံၤန့ၣ်ဒီး အတၢ်ဒဲးဘးတုၤအိၣ်ကဒါက့ၤအီၤန့ၣ်လီၤ. နီၤ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ နီၤ တဲဝဲဒၣ်ပှၤစိာ်တၢ်စုကဝဲၤ နီၤ တဒူၣ် အဝဲဒၣ်အိၣ်ခိးခးသံဝဲဒၣ် ပှၤရ့မဲ နီၤ ပှၤဘၣ်မူဘၣ်ဒါဖးဒိၣ် တဂၤ နီၤ လၢကီၢ်ပယီၤအပူၤ ခးသံဝဲဒၣ် ဖဲဝ့ၢ်တကူၣ်ဝ့ၢ်ပူၤလီၤ တဲဝဲဒၣ် နီၤ ခီဖျိလၢတဲဝဲဒၣ်ပှၤလၢအသံတဂၤအံၤန့ၣ် ဝံသးစူၤတၢ်ဖိဃၢ် ခီဖျိလၢတဲဝဲဒၣ်ပှၤလၢအသံတဂၤအံၤန့ၣ်ဒီး အဝဲဒၣ်အုၣ်သးကဘျံးကဘျၣ် နီၤ ဖဲပယီၤသုးန့ၣ် အဝဲဒၣ် ပဲာ်အၢပဲာ်သီဝဲဒၣ် အောင်ဆန်းစုကြည် တဲဝဲဒၣ်လၢအရ့မဲဖဲအပူၤကွံာ်န့ၣ်ဒီး အဝဲလံၣ်အီၣ်တၢ် နီၤ အဃိသတးဒီး အဝဲခီဖျိလၢအဝဲလဲၤအုၣ်ဝဲဒၣ်အသးအဃိန့ၣ်ဒီး ပကတဲတ့ၢ်မးလၢ အောင်ဆန်းစုကြည် န့ၣ်ဒီး ဘၣ်တၢ်ဖီၣ်အီၤစၢၤအီၤဒီးအတၢ်ကမၣ်တီၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ဂ့ၢ်န့ၣ် နီၢ်ကီၢ်န့ၣ် တဲဝဲကဲထီၣ်သးလၢ 22 သီလံ. ကဲထီၣ်သးလၢ 22 သီန့ၣ် တဲဝဲဒၣ်တၢ်ခးသံလိာ်သး ကဲထီၣ်ဝဲဒၣ်သးလၢကျဲမုၢ်ဖးဒိၣ်အခိၣ် နီၤ လၢဝ့ၢ်တကူၣ်ပူၤလီၤ. ကျဲဝဲန့ၣ် တမ့ၢ်လၢကျဲလၢအိၣ်တယုၢ်အိၣ်တညိဘၣ်, ပှၤသဝီဖိသ့ၣ်တဖၣ်န့ၣ် စံၣ်ထီၣ်ထီၣ်စံၣ်လီၤလီၤ, ကါသ့ၣ်တဖၣ်န့ၣ် စံၣ်ထီၣ်ထီၣ်စံၣ်လီၤလီၤ အခီပညီဝ့ၢ်ပူၤဆှံကလးလီၤ. ပှၤလၢဘၣ်တၢ်ခးသံအီၤတဂၤန့ၣ် တဲဝဲဒၣ်အမံၤဝဲဒၣ်လၢ အူစဲကၠီၤတူၤ အဝဲမ့ၢ်ဝဲဒၣ် ယိၤကိးဝဲဒၣ်လၢ รองผู้อำนวยการสำนักงานคณะกรรมการเลือกตั้งพม่า ဘၣ်ထွဲဘၣ်ဃးလိာ်သးဒီးတၢ်ရ့မဲ ပှၤရ့မဲသန့ ပှၤခီၣ်ရ့သး မ့ၢ်အဝဲဒၣ်ကဲဝဲဒၣ်အကမံးတံာ် ဖးဒိၣ်ခံဂၤတဂၤ လၢဝ့ၢ်တကူၣ်အပူၤ တဲဝဲဒၣ်ဒ်န့ၣ် ဘၣ်တၢ်ခးသံကွံာ်အီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသး တဲဝဲမုၢ်ဃ့ၢ်လီၤ 2 နၣ်ရံၣ် လၢတၢ်လီၢ်ဃီန့ၣ် ကိးဝဲဒၣ်လၢ သင်္ဃန်းကျွန်း ဝံၤဘျီန့ၣ်ဒီး လၢ video လၢဘၣ်တၢ်ဆီလီၤတ့ၢ်ဃာ်လၢကျဲကပိာ်ကျဲကပၤသ့ၣ်တဖၣ်န့ၣ်ဒီး အဝဲဒၣ် ပာ်ဖျါထီၣ်ဝဲဒၣ် ဆၢကတီၢ်ဖဲန့ၣ်ခါန့ၣ် ဖဲမုၢ်ဃ့ၢ်လီၤ 2 နၣ်ရံၣ် အဆၢကတီၢ်ခါန့ၣ်ဒီး ကါသူသူတဘ့ၣ် ကါသူသူတဘ့ၣ်န့ၣ်ဒီး ကဲဝဲဒၣ် အူစဲကၠီၤတူၤ ဟဲနီၣ်ဝဲဒၣ်လီၤ တဂၤဃီလၢဘၣ်တၢ်ခးသံကွံာ်အီၤန့ၣ်လီၤ. ဟဲနီၣ်ဝဲဒၣ်ကဘၢကဘၢလၢကျဲမုၢ်ဖးဒိၣ်ခိၣ်ဝံၤဘျီန့ၣ်ဒီး တဲဝဲဒၣ် မ့ၢ်မတၤဂၤခံဂၤလဲၣ်သ့ၣ်ညါဘၣ် ပၢၢ်ထီၣ် ဒိးဝဲဒၣ်စဲးကၢးန့ၣ် ဒိးဝဲဒၣ်စဲးကၢး ပၢၢ်ထီၣ်လီၤအိၣ်ခိးတရိးဝဲဒၣ် အူစဲကၠီၤတူၤတဂၤအံၤန့ၣ်အခိၣ် ဝံၤဘျီန့ၣ် အဝဲတဂၤန့ၣ် စံၣ်လီၤဝဲဒၣ်လဲၤဆၢထၢၣ်ဝဲလၢကါမဲာ်ညါန့ၣ် ဝံၤဘျီထုးထီၣ်ဝဲဒၣ်အကျိဖုၣ်န့ၣ် ခးဝဲဒၣ် အူစဲကၠီၤတူၤန့ၣ် အူစဲကၠီၤတူၤတဘျုးထံၣ်ညါ တဲဝဲဒၣ်ဒ်န့ၣ်. မ့မ့ၢ်လၢအူစဲကၠီၤတူၤခီန့ၣ် တုၤမ့ၢ်လၢပှၤထံၣ်ဝဲဒၣ်ပှၤထုးထီၣ်ကျိအံၤ ပှၤထုးထီၣ်ကျိဒီး တမ့ၢ်လၢပှၤကဖုလဲၤဖုသူနၤဘၣ် ပှၤကခးသံနၤလီၤ. ကနၣ်ဝဲဒၣ်တၢ်မိၣ်တလိၤဘၣ် အဝဲဘျံးကဒါကါခိၣ်လၢန့ၣ်တပၤ ဘၣ်ဆၣ်နာ်က့ဒီးတဲဝဲ ပိာ်ခွါလၢအဂၤတဂၤကဒီးန့ၣ်ဒီး လဲၤလူၤဝဲဒၣ်မီတကါချုးခးလီၤတံၢ်ကဒီးဝဲဒၣ်ဖဲန့ၣ် တပျၢ်ကဒီးထး ထးထးကလး ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢ အူစဲကၠီၤတူၤအကါန့ၣ်ဒီး လဲၤဘျၢၣ်ဘၣ်ဝဲဒၣ်မ့ၣ်အူတၢၢ်လၢကျဲကပၤဘျီန့ၣ်ဒီး တလဲၤနီတပူၤလၢၤ အခီပညီန့ၣ်ဒီး အကစၢ်န့ၣ်သံဝဲဒၣ်လၢကါပူၤဖဲ အမီတကါန့ၣ် လဲၤဘျၢၣ်ဝဲဒၣ်မ့ၣ်အူတၢၢ်ဝံၤအဆၢကတီၢ်ခါန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်မၤအသး လၢမုၢ်ဆါခီဟ့ကလံၤလီၤ မုၢ်ဃ့လီၤ 2 နၣ်ရံၣ်န့ၣ် တၢ်ခါခါအံၤမးတၢ် 6 နၣ်ရံၣ်မး တၢ်ကဘီဒံး မုၢ်ဃ့လီၤ 2 နၣ်ရံၣ်တလိၣ်တဲဝဲလၢၤ ဘၣ်ဝဲဖဲတၢ်ကိၢ်ဟ့ကလံၤယါဒီး လါအ့ဖြ့ၣ်အဆၢကတီၢ်ခါန့ၣ် အဃိသတးန့ၣ်ဒီး ပှၤလၢအလဲၤခးသံတၢ်န့ၣ် အိၣ်ဝဲဒၣ်ခံဂၤလီၤ. အိၣ်ဝဲဒၣ်ခံဂၤလီၤ. ဘၣ်ဆၣ်သနာ်က့ တဲဝဲတုၤမ့ၢ်လၢမုၢ်ဝါထီၣ်ဘျီန့ၣ်ဒီး ဖဲ 23 သီဂီၤခီန့ၣ် camera လၢဘၣ်တၢ် record ဃာ်ဝဲဒၣ်သ့ၣ်တဖၣ်န့ၣ် မ့ၢ်မတဂၤလဲၣ်သ့ၣ်ညါဘၣ် လဲၤထူးသံမၤလီၤမၢ်ကွံာ်ဝဲဒၣ်လၢကၠီၣ်ကလၤတဲဝဲဒၣ် တအိၣ်ဝဲဒၣ်နီတမံၤနီတခါလၢၤဘၣ်န့ၣ်လီၤ. အဃိသတးဒီး မ့ၢ်ဒ်သိးဒီးကကဲထီၣ်ဝဲဒၣ်တၢ်အုၣ်သးအဂီၢ်န့ၣ်ဒီး ကဲထီၣ်ဝဲဒၣ်တသ့လၢၤဘၣ် ခီဖျိလၢဘၣ်တၢ်ထူးသံကွံာ်ဝဲဒၣ်လံန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် တုၤမ့ၢ်လၢတၢ်ကဲထီၣ်သးဝံၤအလီၢ်ခံန့ၣ် လၢ social media အပူၤ ပှၤလၢအထီဒါဝဲဒၣ် ပယီၤသုးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် graphic တခါ လၢအသုဝဲသ့ၣ်တဖၣ်န့ၣ် သူဝဲဒၣ်အမံၤလၢ the ဝံသးစူၤ For the Yangon အဝဲဒၣ်လၢ graphic တခါန့ၣ် ကဲဝဲဒၣ်ပှၤပိာ်ခွါ အဝံသးစူၤ ကဲဝဲဒၣ် တၢ်ဂီၤအဝါအသူ တၢ်ဂီၤန့ၣ် အကဲဝဲဒၣ် အူစဲကၠီၤတူၤအဂီၤလီၤ. အဂီၤလၢအဝါအသူ ဝံၤဘျီန့ၣ်ဒီး အဝဲကွဲးတွဲလီၤဝဲဒၣ်ဒီးကီၤလၤဝါကျိာ် ကွဲးဝဲဒၣ် mission complete အဃိသတးဒီးန့ၣ်ဒီး မ့ၢ်တုၤမ့ၢ်န့ၣ်ဘျီဒီး ပတယာ်ဘၣ်လီၤ. အခီပညီန့ၣ် အတၢ်ဖံးတၢ်မၤန့ၣ် လၢထီၣ်ပှဲၤထီၣ်ကဲထီၣ်ပာ်ထီလံန့ၣ်လီၤ. အဃိသတးန့ၣ်ဒီး အဝဲဒၣ်ကွဲးကဒီးဝဲဒၣ်ဒီးလံာ်မဲာ်ဖျၢၣ်လၢတၢ်ဖီလာ်န့ၣ် ပာ်ဖျါထီၣ်ဝဲဒၣ်လၢ For the Yangon န့ၣ် ခးသံကွံာ် မၤသံကွံာ်ဝဲဒၣ် အူစဲကၠီၤတူၤတဂၤအံၤ ခီဖျိလၢအူစဲကၠီၤတူၤတဂၤအံၤန့ၣ် အဝဲဒၣ်မ့ၢ်ဝဲဒၣ် ပယီၤသုးကီၣ်ကးတဒူၣ်အံၤန့ၣ်အပှၤ ဒီးအဝဲဒၣ်မ့ၢ်စ့ၢ်ကီးပှၤအုၣ်သးတဂၤ အုၣ်ဝဲဒၣ်အသးလၢ အောင်ဆန်းစုကြည် န့ၣ် ဖဲအပူၤကွံာ်န့ၣ် ဖဲအဝဲဒၣ်ခီၣ်ရ့အသးအဆၢကတီၢ်ခါအိၣ်ဒီးတၢ်မၤနၢၤန့ၣ် အဝဲဒၣ်အိၣ်ဒီးတၢ်လံၣ်အီၣ်လီအီၣ်ဆၣ်န့ၣ်လီၤ. အဃိသတးဒီး အဝဲဒၣ် For the Yangon အပှၤသ့ၣ်တဖၣ်န့ၣ်ဒီး ဖီၣ်လီၤဝဲဒၣ်တၢ်ဂီၤဝံၤဘျီန့ၣ်ဒီး တဲဝဲဒၣ်လၢတၢ်ဖံးတၢ်မၤသ့ၣ်တဖၣ်ကဲထီၣ်ပာ်ထီလံ. အခီပညီယဆိကမိၣ်သးဘၣ်ဒီး အဝဲကလူၤဝဲဒၣ်ဖါတံၢ်အူစဲကၠီၤတူၤတဂၤအံၤဒုးဖးယံာ်လံ ယဆိကမိၣ်ဒ်န့ၣ် ကလူၤဝဲဒၣ်ဖးယံာ်လံ ဘၣ်ဆၣ်နာ်က့ဒီး အတၢ်န့ၣ်တၢ်တလီၤဖျဲၣ် တလီၤဖျဲၣ်တလီၤဟိန့ၢ်အီၤဒံးဘၣ်. တုၤမ့ၢ်လၢတၢ်လီၤဖျဲၣ်တၢ်လီၤဟိဝံၤဒီး အဝဲဒၣ် check ကွံာ်ဝဲဒၣ် ယိၤတဲဝဲဒၣ် check บัญชี အဝဲ clear ကွံာ်ဝဲဒၣ်သွးသုဘၣ်န့ၣ်လီၤ. အဃိသတးဒီးန့ၣ်ဒီး မ့ၢ်ဘၣ်တဲလိၤလိၤ ပှၤတလံၣ်အီၣ်ဆၣ်ဘၣ် ပှၤတလီအီၣ်တၢ်ဘၣ် ဖဲပှၤရ့မဲအဆၢကတီၢ်ခါ နလဲၤအုၣ်သးလၢ အဝဲဒၣ်ပှၤလံၣ်အီၣ်တၢ်ဘျီဒီးတၢ် နအုၣ်သးကဘျံးကဘျၣ်ဒၣ်တခါန့ၣ် ယဲဒၣ်လၢယတၢ်ဆိကမိၣ်ဒီး ယတနာ်အီၤလၢအဝဲဒၣ် အောင်ဆန်းစုကြည် အကလံၣ်အီၣ်တၢ်ဘၣ် ခီဖျိလၢ ပှၤအဲၣ်ဘၣ်အီၤအိၣ်အါမး ပတဲလိၤလိၤ တၢ်လၢပှၤအဲၣ်ဘၣ်အီၤအိၣ်အါန့ၣ် နတလိၣ်ဟ့ၣ်ကျိၣ်ဟ့ၣ်စ့ဘၣ် ပှၤဃုထၢနၤလီၤ. အဃိသတးဒီးန့ၣ် မၤတဘၣ်ဘၣ် အဝဲဒၣ်ဒ်အတၢ်အုၣ်သးကဘျံးကဘျၣ်အသိးဒီး အဝဲဒၣ် အတၢ်ဖံးတၢ်မၤလၢတၢ်တနံၤန့ၣ် အဝဲဆှၢကဒါက့ၤအနီၢ်ကစၢ်ဒၣ်ဝဲလၢတၢ်သံတၢ်ပှၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဖျါဝဲဒၣ်လၢတၢ်လၢ For the Yangon အံၤန့ၣ် အဝဲမ့ၢ်ဝဲဒၣ် ပှၤစိာ်တၢ်စုကဝဲၤတဖု ပစံးတၢ်လၢအဝဲမ့ၢ်ဝဲဒၣ် PDF န့ၣ်လီၤ. အသုဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ် လၢဝ့ၢ်တကူၣ်အဟီၣ်ကဝီၤပူၤလိၤလိၤလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးက့ၤဝဲဒၣ် ဒ်အံၤ တဲဝဲဒၣ် အူစဲကၠီၤတူၤန့ၣ် အဝဲသးနံၣ်အိၣ်ဝဲဒၣ် 58 နံၣ် အပူၤကွံာ်န့ၣ် အဝဲမ့ၢ်စ့ၢ်ကီးဝဲဒၣ်သုးတဂၤ ယိၤကိးဝဲဒၣ်လၢ ทหารยศพันโท ပှၤကညီကိးဒ်လဲၣ် ယတဲတဘၣ်ဘၣ် ဝံသးစူၤ အဃိသတးဒီးဘျီန့ၣ်ဒီး လၢခံန့ၣ်ဒီး အဝဲ ဟဲကဲထီၣ်ကဒါက့ၤလၢပှၤဘၣ်မူဘၣ်ဒါ ဘၣ်ဃးဒီးပှၤရ့မဲသ့ၣ်တဖၣ်အကမံးတံာ် ဝံၤဘျီန့ၣ်ဒီး ဒ်သိးဒီးယတဲမုၢ်ကီးန့ၣ်လီၤ. အဝဲဒၣ်လဲၤအုၣ်ဝဲဒၣ်သးကဘျံးကဘျၣ် လၢ အောင်ဆန်းစုကြည် န့ၣ် လံၣ်အီၣ်လီအီၣ်တၢ် ဖဲပှၤရ့မဲဖဲ အောင်ဆန်းစုကြည် ပတဲလိၤလိၤ အဝဲနၢၤတၢ်ဒီးတချုးကဲထီၣ်ဘၣ် တချုးနုာ်လီၤဘၣ်လၢဘျီၣ်အပူၤနီတထံၣ်ဒံးဒီး ပှၤပဖီကွံာ်အီၤသုးဘၣ်. အဃိသတးဒီးတၢ်ဂ့ၢ်တၢ်ကျိၤန့ၣ် ဟဲဝဲဒၣ်သးဒ်န့ၣ်န့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ ဘၣ်တၢ်ပာ်ဖျါက့ၤဝဲ အူစဲကၠီၤတူၤအံၤန့ၣ် သံဝဲဒၣ်လၢ ကါ သူသူတဘ့ၣ်အပူၤ ကဲဝဲဒၣ် ကါချံးမ့ၢ်နီၤ, အဝဲဒၣ်အနီၢ်ကစၢ်လီၤ ကဲပှၤခးကျိ ဝံသးစူၤ ကဲပှၤနီၣ်ကါ, တဲဒၣ်ခး တလိၤလိာ်သးနီတစဲးလၢၤနီၤ, နီၢ်ကစၢ်ခးကျိဝဲကျိးပျုၤဝဲသ့ဧါ, အကစၢ်လီၤ မ့ၢ်ပှၤနီၣ်ကါ, ဝံၤဘျီန့ၣ်ဒီး တဲဝဲဒၣ်ဘၣ်တၢ်မၤကွၢ်လၢ အလိၤန့ၣ် ပှၤခးအီၤချုးဝဲဒၣ်ယဲၢ်ထံၣ်ညါ, မ့မ့ၢ်လၢအမါ ပာ်ဒၣ်အမါမ့ၢ်ပှၤတဂၤဧၢ, အဝဲ မ့မ့ၢ်လၢအမါလၢဆ့ၣ်နီၤဒီးအီၤန့ၣ်ဒုး ပှၤတၢ်ကစီၣ်ကွဲးဝဲဒၣ်လၢ ဘၣ်ဒိနးတချုးက့လီၤ. ဝံၤဘျီန့ၣ်ဒီး ဘၣ်တၢ်လဲၤဆှၢအီၤလၢတၢ်ဆါဟံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကတၢၢ်ဒုးဖဲန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ကဒီးဝဲဒၣ် PDF အသုဝဲအတၢ်ဟူးတၢ်ဂဲၤ အတၢ်ဖံးတၢ်မၤတခါ လၢ အဝဲဒၣ်ပှၤလၢမ့ၢ်ကဲထီၣ်ဝဲဒၣ်တၢ်ဆူၣ်တၢ်မဲလၢအသုဝဲသ့ၣ်တဖၣ်အဂီၢ်န့ၣ်ဒီး အသုဝဲကျဲၤကွံာ်ဝဲဒၣ်တပျၢ်ဃီလီၤ. ပူၤကွံာ်လၢညါပှၤလၢအကဲတၢ်မဲာ်ချံ ပှၤလၢကဲန့ၣ်ပယီၤအတၢ်မဲာ်ချံန့ၣ် အဝဲဆှၢက့ၤဝဲဒၣ်လၢဘီ ဆှၢက့ၤဝဲဒၣ်လၢမုၢ်အဂၤတစှၤဘၣ်. လၢခံဂီၢ်န့ၣ် ပှၤကဲတၢ်မဲာ်ချံတအဲၣ်ဘူၣ်လၢၤဘၣ်. ကဲဘူၣ်ဝဲသ့ဧါပှၤတဂၤ, ဒီးတၢ်ပှၤလဲၤမၤသံနၤဆူၣ်မဲာ်ကဲၤမဲာ်တီတီ, ဘၣ်ဘျီလဲၤမၤသံလဲၤမၤသံလဲၤမၤသံဃုာ်ဘၣ်ဒီးပှၤဂၤအိၣ်ဒံးအဃိသတးဒီးန့ၣ်ဒီး တတဲဖျါလၢတၢ်ကစီၣ်ဘၣ် အကန့ၣ်နၤတၢ်တပျၢ်န့ၢ်အီၤအိၣ်ဒီးက့ၤ. အဝဲန့ၣ်မ့ၢ်ဝဲဒၣ်တနၤညါအံၤတၢ်ကစီၣ် လၢဒုးသ့ၣ်ညါတမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဘျုး.